ကဲ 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 နၤလၢအဂ့ၤ တံၤဖိသကိးဖိလၢ Facebook သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် အဝဲ တၢ်ကစီၣ်ခိၣ်တီတခါအံၤ ယကမၤထဲအခိၣ်တီလီၤ. အဝဲအဂ့ၢ်အကျိၤကွဲးဝဲဒၣ်တကျိၤခံကျိၤလီၤ. ယဟံးန့ၢ်ဝဲဒၣ်လၢ News Chonburi Rayong Online အကဲဝဲဒၣ် page အတၢ်ကစီၣ်တခါက့ၤ ကွဲးလီၤဝဲဒၣ်လံာ်မဲာ်ဖျၢၣ်တခါအံၤန့ၣ် တဲဝဲဒၣ် นายจ้างคนไทยเผยชัดๆ คนไทยไม่สู้งาน အဝဲန့ၣ်ရှဲရှဲကိာ်ဖိလီၤ. တဲဝဲဒၣ်လၢ ယိၤအသထ့သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လိၤလိၤလီၤ. တဲဝဲဒၣ်လၢနပှၤယိၤကီၢ် နပှၤယိၤဖိ ယိၤ Thailand န့ၣ်သုန့ၣ် တမ့ၢ် Karen ဘၣ် တမ့ၢ် Burmese ဘၣ် တမ့ၢ် Lao ဘၣ် တမ့ၢ် Cambodia ဘၣ် Thailand န့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်အံၤ အကဲပှၤလၢအမၤတၢ်တတူၢ်ဘၣ် တဲဝဲဒၣ်, အဝဲတဒူဒီးတၢ်မၤဘၣ်မး, ကကန့ၣ်န့ၣ် ဝံၤဘျီန့ၣ်ဒီး ကွဲးဝဲဒၣ် เสียงจากนายจ้างคนไทยบางส่วนเผย คนไทยทำงานไม่ทน สู้ต่างด้าวไม่ได้ ကွဲးက့ၤဝဲဒၣ်လၢအကတၢၢ်န့ၣ်ကန့ၣ် တဲဝဲဒၣ်သထ့လၢအကဲယိၤတနီၤ ပာ်ဖျါထီၣ်ဝဲဒၣ်လိၤလိၤလီၤ. တဲဝဲဒၣ်လၢနယိၤအံၤန့ၣ် ကဲဝဲ Thai citizen န့ၣ်န့ၣ် အမၤတၢ်တတူၢ်ဘၣ် တဲဝဲဒၣ်, တအိၣ်တၢ်မၤဃၢ တအိၣ်တၢ်မၤဆါ တအိၣ်တၢ်မၤနး မၤဝဲတကဲဘၣ်. အဃိသတးဒီးန့ၣ် တဲဝဲဒၣ် အလိၤ အဝဲ ပှၤကီၢ်ပယီၤဖိ ပှၤလၢအတၢ်ဂီၤတအိၣ်ဘၣ်သ့ၣ်တဖၣ်န့ၣ် အခံချုးဘၣ်တဲဝဲ. အဃိသတးဒီးန့ၣ်ဒီး ကွဲးအါထီၣ်ကဒီးဝဲဒၣ်တကဲး တဲဝဲဒၣ်ပှၤဒုၣ်ဒါ တနွံဒီးပှၤမၤတၢ် 6 သီ တဟဲမၤတၢ် 4 သီတဲဝဲ, မ့ၢ်အခိၣ်သးဃံဆါ မ့ၢ်အဟုးဖၢဝံၤဧါ, မ့ၢ်အအိၣ်တဆူၣ်ဘၣ်ခီဧါ, မ့ၢ်အခိၣ်တူယူၤဧါ, တဲဝဲသ့မျိုးမျိုးတဲဝဲဒၣ်. ဒီးနငါပှၤကန့ၣ်ဒီး တဲဝဲတၢ်ဖံးတၢ်မၤလဲၤထီၣ်လဲၤထီကသ့ဧါ. လူၤဝဲကီၢ်ပယီၤဖိချုးဝဲလဲၣ် တဲအန့ၣ်ဒုၣ်ဒါ တၢ်မၤမ့ၢ်အိၣ် 7 သီ မၤ 7 သီ တဲဝဲ. အဃိသတးဒီးန့ၣ် အဝဲန့ၣ်သထ့အီၤ သထ့လၢအငါတၢ်ဒီးလၢ Chonburi လၢ Rayong လၢန့ၣ်ပာ်ဒီး company ပှၤကီၢ်ပယီၤဖိလၢမၤတၢ်ဒီဒူၣ်ဧါ. လၢန့ၣ်တပၤန့ၣ် အဝဲပာ်ဖျါဝဲလိၤလိၤလီၤ. ပှၤလၢကဲသထ့လၢန့ၣ်န့ၣ် တဲဝဲဒၣ်အပှၤယိၤန့ၣ် အမၤတၢ်တတူၢ်ဘၣ် တဲဝဲ, မ့ၢ်တဲလၢအကၢၣ်ဒီး မ့ၢ်ကဘၣ်ဒိဆါတလၢအကကန့ၣ်မး တဲဝဲတၢ်မၤတၢ်တတူၢ်ဘၣ်တဲဝဲဒၣ်. အဃိသတးဒီးန့ၣ်ဒီး လူၤပှၤလၢအတၢ်ဂီၤတအိၣ်ဘၣ်သ့ၣ်တဖၣ်အခံတချုးဘၣ်, ပှၤသ့ၣ်တဖၣ်န့ၣ် မၤတၢ်တူၢ်ဂ့ၤမး တဲဝဲ. ဘၣ်ဘျီန့ၣ်ဒီး ပနၢ်ဟူ ယိၤကဒဲကဒဲလဲၣ်, တဲဝဲဒၣ်လၢ ต่างด้าวแย่งงานคนไทย တဲဝဲဒၣ်ကကန့ၣ်မး တၢ်လၢ ต่างด้าวแย่งงานคนไทย အဝဲတဲဝဲဒၣ်လၢ ပှၤလၢအတၢ်ဂီၤတအိၣ်ဘၣ် ဟဲဂုာ်န့ၢ်ပှၤယိၤကီၢ်အတၢ်မၤတဲဝဲဒၣ်. ဒီးပှၤယိၤကီၢ်ဒီး အမၤတၢ်တတူၢ်ဝဲ, အမၤတၢ်တတူၢ်ဝဲ, အတဲလၢပှၤလဲၤဂုာ်န့ၢ်အတၢ်မၤဒံး. ပှၤကီၢ်ပယီၤမ့ၢ်တအိၣ်ဘၣ်န့ၣ် နတၢ်ကမၤတၢ်အဂီၢ် ကကိးအူယူၤခးသၣ်ဒီးအလုၢ်အပှ့ၤ နးတချုးဂၤနုာ်, ပဒိၣ်ပာ်ပနီၣ်ဂၤတနံၤသၢပီၢ် တနံၤယဲၢ်ပီၢ်န့ၣ် မၤဝဲဘၣ်ကမုာ်အဂီၢ် နဘၣ်သးအုးဒီး ယိၤန့ၣ်မး တမ့ၢ်ပတဲ ပှၤကူဖိပှၤကညီဖိဘၣ်, ပှၤကူဖိပှၤကညီဖိလၢတူၢ်ညါလၢယိၤကီၢ်လၢ ဝ့ၢ်ပူၤန့ၣ် မၤတၢ်တူၢ်ဒံး တဲညီလိၤလိၤ. မ့ၢ်တဲတၢ်တခါ မ့ၢ်ကလဲၤဘၣ်ဒိဘၣ်ထံးဘၣ်ဖုးယိၤ အထးကၢတဘိဘိ အသ့ၣ်ညါဘၣ်ခဲကီး ယိၤကနၣ်တမုာ်ဘၣ်. ထဲလီၤတၢ်ဘျုး.